မဆါလါမ့ၢ်ထီၣ် 15 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ယိၤကီၢ်ဒီးကညီကီၢ်စဲၣ်အဆၢ KNU သုးက့ 7 ပဲလီၢ်ကဝီၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ခမရ 24 သုးရ့ၣ် ပှၤသုးဖိအိၣ်ဝဲလၢ မီကဝံလ့သုးတၢ်လီၢ်ကဝီၤန့ၣ် လၢမဆါလါမ့ၢ်ထီၣ် 15 သီ ဂီၤခီအဆၢကတီၢ် KNLA KNDO ပာ်ဖှိၣ်ပှၤသုးဖိသ့ၣ်တဖၣ် စးထီၣ်ဒုးဝဲဒီးတ့ၢ်လီၤဝဲမ့ၣ်ပိၢ်လၢ drone သ့ၣ်တဖၣ်အအိၣ်န့ၣ်လီၤ. လၢတၢ်ဒုးအဃိ ယိၤကီၢ်ဒီးကညီကီၢ်စဲၣ်အဆၢ သဝီအကိးညါပူၤ ဒူၣ်ဖိသဝီဖိ 414 ဂၤ လၢမဆါဂီၤခီအဆၢကတီၢ် ဘၣ်ထီၣ်ထီၣ်ဃ့ၢ်ဝဲလၢယိၤကီၢ်တခီပၤအအိၣ်န့ၣ်လီၤ. ဖဲကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် လါမ့ၢ်ထီၣ် 14 သီ မုၢ်ဃ့ၢ်လီၤအဆၢကတီၢ် တဒၢကူအသဝီဒီး ယွၤသ့ၣ်ကိအသဝီ အၡၢ်သိလ့ၣ်ကျဲမုၢ်ဖးဒိၣ်အကပၤ သုးမီၤစိရိၤပှၤသုးဖိ အောင်ဇေယျသုးကျိၤပှၤသုးဖိအသုးတၢ်မဲာ်ညါတၢ်လီၢ်ကဝီၤတတီၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ကီၢ်ကရ့ၣ်ဝ့ၢ်အကပၤ လါမ့ၢ်ထီၣ်အသီ 10 သီတုၤလၢ 14 သီအနံၤ တဒၢကူအသဝီ ရွှေကြက်မင်း သီခါဖၠၣ်တၢ်လီၢ်ကဝီၤဒီး ရန်ကုန် သီခါဖၠၣ်တၢ်လီၢ်ကဝီၤကိးညါပူၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ကဝီၤတ့ၢ်ဒုးဝဲအအိၣ်န့ၣ်လီၤ. သုးမီၤစိရိၤအသုးတၢ်လီၢ်ခံတၢ်လီၢ်ကဝီၤလၢ ရွှေကြက်မင်း သီခါဖၠၣ်တၢ်လီၢ်ကဝီၤဒီး သုးတၢ်မဲာ်ညါတၢ်လီၢ်ကဝီၤလၢ တီနီထံလီၤဆူကစၢၢ်တခီပၤ သုးတၢ်လီၢ်ကဝီၤအိၣ်တ့ၢ်ဒၣ်ခံဖျၢၣ်လီၤဒီး အပှၤသုးဖိကဟဲထီၣ်မၤစၢၤအီၤ တသ့လၢၤဘၣ်ဒီး အတၢ်အီၣ်တၢ်အီသ့ၣ်တဖၣ်နာ်က့ တအိၣ်လၢၤဘၣ်ပသ့ၣ်ညါဘၣ်န့ၣ်လီၤ. နီၢ်ကစၢ်လၢခံတတီၤ တၢ်ကဲထီၣ်အသးလၢ ထီကီၢ်စဲၣ် မ့တၢ်ကီၢ်ဆၣ်လီၢ်ကဝီၤကိးညါပူၤ လါမ့ၢ်ထီၣ် 15 သီ ဂီၤခီ 9 နၣ်ရံၣ် မံးနံး 40 ဆၢကတီၢ် မ့ၢ်ထံၣ်လၢအဝ့ၢ် ရှမ်းဒဲ သုးကဘီယူၤသန့ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကၣ်တခီပၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ ကချ့ၣ်တၢ်ပူၤဖျဲးအသုးမုၢ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲဒီးတၢ်ဒုးဆူၣ်အအိၣ်န့ၣ်လီၤ. ဖၣ်ကၣ်ကါမါအကျဲ ကါမီၣ်ဒီး ဆဲဘြၣ်အသဝီတခီပၤ တုၤသုးမီၤစိရိၤပှၤသုးဖိအသုးကျိၤန့ၣ် KIA မၤန့ၢ်ဝဲတၢ်လီၢ်ကဝီၤလၢ နၢ်တ့အသဝီတခီပၤ အဝဲသ့ၣ်ကက့ၤဂုာ်ကွံာ်သးဂုာ်ကျၢၤစၢၤအိၣ်ဝဲအဃိ ကၣ်လူၢ်ယဲၢ် ခိၣ်စၣ်ယၣ်ဒီး တဒါညီနၢ်အကျဲဒီတဘိ ဘၣ်တၢ်ဒုးအီၤဒီးတၢ်ဒုးဆူၣ်အိၣ်န့ၣ်လီၤ. လါမ့ၢ်ထီၣ် 14 သီ ဂီၤခီ ဂီၤဂီၤအဆၢကတီၢ် မိၢ်ည့ကီၢ်ဆၣ် အ့နီၣ်လီၢ်ကဝီၤတခီပၤ စနဲကီ KIA သုးတၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိဒီး SNA ပာ်ဖှိၣ်ပှၤသုးဖိသ့ၣ်တဖၣ်ထီၣ်ဒုးဝဲအဃိ KIA ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲဒီး တၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. ခဲအံၤဆၢကတီၢ် ဗန်းမော်အဝ့ၢ်ကလီအဂီၢ်န့ၣ် KIA ပပာ်ဖှိၣ်ပှၤသုးဖိသ့ၣ်တဖၣ်ဂုာ်ကျဲးစၢးဒုးဝဲဒီး KIA ပာ်ဖှိၣ်ပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၢ်လံ 70 ဘျးကယၤလံဒီး သုးမီၤစိရိၤအပှၤသုးဖိတခီပၤ အဝဲသ့ၣ်ဂုာ်ကျဲးစၢးထီၣ်ဝဲလၢ ဖၣ်ကၣ်တခီပၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် နၢ်တလ့ကီၢ်ဆၣ် လါမ့ၢ်ထီၣ် 13 သီအနံၤ ပျ့ၤဘိအသဝီတခီပၤ ထီၣ်ဒီးသုးမီၤစိရိၤပှၤသုးဖိအဂၤ 100 အသုးကျိၤန့ၣ် PDF ပာ်ဖှိၣ်ပှၤသုးဖိတၢ်ခိးဒုးအီၤဒီး သုးမီၤစိရိၤပှၤသုးဖိသံကွံာ်ဃိးဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. တၢ်ဒုးတီၢ်ပူၤ PDF ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤ သုးရ့ၣ် 3101 သုးကျိၤသ့ၣ်တဖၣ်မ့ၢ်ဝဲဒၣ် သုးကျိၤ 3 နၢ်စ့သဲးသုးကျိၤအပှၤသုးဖိ, သုးကျိၤ 4 BRA အပှၤသုးဖိ, သုးကျိၤ 2 ဖုန်းန့ၣ်သုးကျိၤအပှၤသုးဖိ, သုးကျိၤ 6 အ့ယၤညီနၢ်သုးကျိၤအပှၤသုးဖိ, နၢ်တလ့ကီၢ်ဆၣ် ပကဖ ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ရ့ၣ် ဒဝဲၢ်အဝ့ၢ်အဝးနုာ် ပီၣ်တၢ်ဒိၣ်အခိၣ်ထီၣ် သုးမီၤစိရိၤပှၤသုးဖိခီၣ်တၢ်သ့ၣ်တဖၣ်န့ၣ် လါမ့ၢ်ထီၣ် 7 သီ ဂီၤခီ 5 နၣ်ရံၣ် မံးနံး 50 ဆၢကတီၢ် ဒဝဲၢ်ကီၢ်ရ့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ် ဝးနုာ်ဒုးဝဲတၢ်ဒုးတံာ်တာ် 1 နၣ်ရံၣ်ဝံၤ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်တၢ်ကဟဲထီၣ်မၤစၢၤအဃိ သုးပာ်ဖှိၣ်ပှၤသုးဖိသ့ၣ်တဖၣ် က့ၤဂုာ်ကွံာ်အသးအိၣ်န့ၣ်လီၤ. တၢ်ဒုးတဘျီ သုးမီၤစိရိၤပှၤသုးဖိဒီးအတၢ်မဲာ်ချံသံကွံာ်ခွံဂၤဒီး ဘၣ်ဒိဘၣ်ထံးနးနးနွံဂၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် ဒဝဲၢ်ကီၢ်ရ့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မ့ၢ်ဝဲဒၣ် ဒီညီနုၢ်သုးကျိၤပှၤသုးဖိ, အီၣ်အီသုးကျိၤပှၤသုးဖိ, ဒဝဲၢ်ကီၢ်ရ့ၣ် PDF သုးရ့ၣ် 1 ပှၤသုးဖိ, လါလိာ်ကီၢ်ဆၣ် ပကဖ ပှၤသုးဖိ, မၠ့ၣ်ကီၢ်ရ့ၣ် PDF သုးရ့ၣ် 1 သုးကျိၤ 1 ပှၤသုးဖိ, KNLA သုးက့ 4 အရ့ဒိၣ်ပှၤသုးဖိ, ဒဝဲၢ်ကီၢ်ဆၣ် DDT အပှၤသုးဖိဒီး drone ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရွှေဘိုကီၢ်ဆၣ် အိၣ်ဘိၣ်အသဝီ လါမ့ၢ်ထီၣ် 14 သီ မုၢ်နၤခီအဆၢကတီၢ် နီၣ်ဂံၢ် 8 သုးတၢ်သိၣ်လိကၠိလီၢ်ကဝီၤပှၤသုးဖိအဂၤ 50 အသုးကျိၤန့ၣ် လဲၤထီၣ်ဝဲလၢ မ့ၣ်ကိသုးတၢ်လီၢ်ကဝီၤတခီပၤဒီး ဟါခီ 6 နၣ်ရံၣ် မံးနံး 30 ဆၢကတီၢ် အိၣ်ဖှိၣ်အသဝီကိးညါပူၤ ခးလီၤဒၣ်လၢကျိဖးဒိၣ်အဃိ ကျိဖးဒိၣ်တဖျၢၣ်လီၤတၢၢ်လၢသဝီအကိးညါပူၤဒီး သဝီဖိအပိာ်မုၣ်တဂၤအပိာ်ခွါခံဂၤ ဘၣ်ဒိဘၣ်ထံးအိၣ်န့ၣ်လီၤ. အိၣ်ဒီးလွံၢ်ဖျၢၣ်န့ၣ် လီၤတဲာ်လၢ ပှၤဘူၣ်တဃာ်ညၣ်အရ့ၣ်ကီၢ်ကိးညါပူၤ ဒီးတနီၤလီၤတဲာ်လၢစံာ်ပျီသ့ၣ်တဖၣ်အကိးညါပူၤ ပိာ်ဖးထီၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် လၢမုၢ်ဆါလါမ့ၤထီၣ် 15 သီ ဂီၤခီ 4 နၣ်ရံၣ်ဆၢကတီၢ် ဝၤနုာ်ဝဲလၢတကိၣ်ဒၣ်အသဝီကိးညါပူၤ ခးဝ့ၤဝီၤဒၣ်လၢကျိဖးဒိၣ်ဒီး ဒူဖိသဝီဖိသ့ၣ်တဖၣ်ဖီၣ်ဝဲအါမးဒီး သဝီဖိအဟံၣ်သ့ၣ်တဖၣ်ဝၤနုာ်ဃုတၢ်အိၣ်န့ၣ်လီၤ. ခဲဆၢကတီၢ်န့ၣ် အိၣ်ဘိၣ်အသဝီ, က့ၣ်ဖၠါအသဝီ, တကိၣ်ဒၣ်အသဝီ ကပိာ်ကပၤ သဝီဖိအကထိလၢဘျဲၣ်ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. ဖဲစကဲၣ်ကီၢ်ဒိၣ်ကီလ့ကီၢ်ဆၣ်အမုၢ်ဟဲထီၣ်တခီပၤ ညိၣ်အ့အသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် လါမ့ၤထီၣ် 14 သီ မုၢ်နၤခီ နၣ်ရံၣ် 10 23 မံးနံးဆၢကတီၢ် အသုးကဘီယူၤအိၣ်လၢ မါတလ့တဒါအူ သုးကဘီယူၤသန့တၢ်လီၢ်ကဝီၤ jet fighter တစိၤဟဲတုၤလီၤမ့ၣ်ပိၢ်ခံဝီဒီး မ့ၣ်ပိၢ်သ့ၣ်တဖၣ်တပိာ်ဖးထီၣ်ဘၣ်. ဘၣ်ဆၣ်သနာ်က့ မ့ၣ်ပိၢ်တဖျၢၣ်န့ၣ်လီၤတဲာ်လၢ သဝီဖိအဟံၣ်ဖီခိၣ်တီတီအဃိ အဟံၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.